ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တဟါညါအံၤန့ၣ် အဝဲကဲဝဲဒၣ်တၢ်ကစီၣ်ပာ်ဖှိၣ်တခါနီၤ လၢပသုးက့တဘ့ၣ်ဘၣ်တဘ့ၣ် အသုဝဲသ့ၣ်တဖၣ်အိၣ်ဒီးတၢ်မၤနီၣ်မၤဃါလၢတလါတဘျီနီၤ, တၢ်ဒုးကဲထီၣ်ဆံးအါလဲၣ်, ဒုၣ်ဒါန့ၣ် သံဝဲဒၣ်ဆံးအါ ဘၣ်ဒိဆံးအါ, ဒီးလၢအဂၤသ့ၣ်တဖၣ်ဒုၣ်ဒါအတၢ်ဟးဂူာ်ဟးဂီၤသ့ၣ်တဖၣ် အဝဲဒၣ်ဒ်ညီနုၢ်အသိးနီၤ, တလါတဘျီန့ၣ် ပဒိးန့ၢ်ဘၣ်ဝဲဒၣ် တၢ်မၤနီၣ်မၤဃါလၢတၢ်ကစီၣ်ပူၤနီၤ လၢကီၢ်သူလ့ၤ ပှၤဘၣ်မူဘၣ်ဒါသ့ၣ်တဖၣ်ရၤလီၤဒုးသ့ၣ်ညါဝဲဒၣ်န့ၣ်လီၤ. ဒီးတလါညါအံၤ ယအိၣ်ခိးစ့ၢ်ကီး ယဆိကမိၣ်သးမ့ၢ်လၢအသုဝဲသ့ၣ်တဖၣ်တပာ်ဖျါထီၣ်ဝဲဒၣ်လၢၤဘၣ်ခီဧါ, ဘၣ်မနုၤဃိသးလဲၣ် တနံၤညါအံၤ လါထီၣ် 5 သီလံ, ဘၣ်ဆၣ်နာ်က့ဒီးန့ၣ်ဒီး တံၤသကိးတဂၤနီၤ အဝဲဒၣ်ဆှၢန့ၢ်ယၤ link ဒီးယထံၣ်ဘၣ်လၢ OK နီၤ လၢအဝဲ ကီၢ်သူလ့ၤနီၤ ကီၢ်သူလ့ၤ ကညီဒီကလုာ်စၢဖှိၣ်ကရၢအတၢ်ကစီၣ်န့ၣ် အဝဲ post လီၤ ပာ်ဖျါထီၣ်ဝဲဒၣ်ဘၣ်ထွဲဘၣ်ဃးလိာ်သးဒီး တၢ်မၤနီၣ်မၤဃါဝဲဒၣ်သ့ၣ်တဖၣ်နီၤ လၢသုးက့တဘ့ၣ်ဘၣ်တဘ့ၣ် တၢ်ဒုးတၢ်ယၤသ့ၣ်တဖၣ် ကဲထီၣ်ပှဲၤဘျီလဲၣ် အခီပညီတၢ်ဒုးတၢ်ယၤသ့ၣ်တဖၣ်အကစီၣ်လၢဒီတလါကျၢၤအတီၢ်ပူၤန့ၣ်လီၤ. အဃိသတးဒီးန့ၣ် အဝဲယဆိကမိၣ်သးလၢယကဘၣ်ဒုးသ့ၣ်ညါတမူတကိးန့ၣ်လီၤ. ဘၣ်မနုၤအဃိသတးလဲၣ်န့ၣ် တၢ်မၤနီၣ်မၤဃါဒ်အံၤ ဆိကမိၣ်သးလၢ အဝဲဒၣ်ကမျၢၢ်ပှၤထံဖိကီၢ်ဖိသ့ၣ်တဖၣ်နီၤ အဲၣ်ဒိးသ့ၣ်ညါဝဲဒၣ်စ့ၢ်ကီးန့ၣ်လီၤ. တၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢကီၢ်သူလ့ၤအတၢ်ကစီၣ်လီၤနီၤ KNU News ခိၣ်တီန့ၣ်ကွဲးလီၤဝဲဒၣ်ဒ်အံၤနီၤ 2021 နံၣ် လါအီးကထိဘၢၣ် တလါအတီၢ်ပူၤ တၢ်ဒုးကဲထီၣ်ဝဲလၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ကညီဒီကလုာ်ဂၢၤသးကရၢ ဒီးသုးမီၤစိရိၤအသုး သုးခီၣ်ကီၢ်ဆၢအသုးအဘၢၣ်စၢၤ အခီပညီန့ၣ်လၢ KNLA KNDO ခံဖု ခီပညီန့ၣ် အဝဲအံၤမ့ၢ်ဝဲဒၣ်လၢကီၢ်သူလ့ၤတကပၤ အသုးခံဖုအံၤန့ၣ် တၢ်ဘၣ်သဂၢၢ်ခးလိာ်ဝဲဒၣ်အသးဒီး သုးမီၤစိရိၤ ဝံၤဘျီန့ၣ် ဒီးသုးခီၣ်ကီၢ်ဆၢ လၢပသ့ၣ်ညါတၢ်ကတိၤလၢအဖုၣ်န့ၣ် ပကိးဝဲဒၣ်လၢ BGF သ့ၣ်တဖၣ်အဘၢၣ်စၢၤန့ၣ်လီၤ. ကဲ တၢ်ကစီၣ်န့ၣ်ကွဲးကဒီးဝဲဒၣ် ဆူမဲာ်ညါဒ်အံၤ KNU လီခၢၣ်သး 5/11 2021 တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲတနံၤညါအံၤလီၤနီၤ လါထီၣ် 5 သီ 5/11 2021 ကဲ အဝဲကွဲးဝဲဒၣ်တၢ်ကစီၣ်တခါအံၤဒုး ရှဲရှဲကီးဖိလီၤ သုးက့တဘ့ၣ်ဘၣ်တဘ့ၣ် တဘ့ၣ်ဘၣ်တဘ့ၣ်န့ၣ် ရဲၣ်လီၤဝဲဒၣ် ပြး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 ကလးထံကီၢ်လီၤ. ကဲ ပကလဲၤဆိလၢသုးက့တိခိၣ်ကတၢၢ်တဘ့ၣ်နီၤ ကွဲးဝဲဒၣ်ဒ်အံၤ KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ် ဒူသထူၣ်သုးက့တၢဟီၣ်ကဝီၤ ပကလဲၤဆိလၢသုးက့တၢတကပၤနီၤ ဘၣ်မနုၤအဃိသတးလဲၣ်န့ၣ်ဒီး ပထံၣ်ဘၣ်လၢအပူၤကွံာ်န့ၣ် တၢ်ဒုးတၢ်ယၤသ့ၣ်တဖၣ် ကဲထီၣ်ဝဲဒၣ်တပယူာ်ဃီစ့ၢ်ကီးလီၤ. အဃိသတးန့ၣ်နီၤ လၢသုးက့တၢဟီၣ်ကဝီၤအပူၤန့ၣ် တလါအတီၢ်ပူၤ တၢ်ဒုးကဲထီၣ်ဝဲခဲလၢာ် 47 ဘျီ ဒီးသုးမီၤစိရိၤအသုးသံဝဲခဲလၢာ် 95 ဂၤ ဘၣ်ဒိဝဲ 80 ဂၤန့ၣ်လီၤ. အဝဲအံၤန့ၣ် မ့ၢ်တၢ်သးခုနီၤ လၢပဝဲဒၣ် ပပှၤကလုာ်သ့ၣ်တဖၣ်အဂီၢ်နီၤ လၢပသုးက့တၢအသုဝဲသ့ၣ်တဖၣ်န့ၣ် မၤအမူဒါလၢလၢပှဲၤပှဲၤ တၢ်ဒုးန့ၣ်ကဲထီၣ်ဝဲဒၣ် 47 ဘျီ ဒီးဖဲန့ၣ်အခါန့ၣ် ဒုၣ်ဒါတကပၤ တၢ်သံတၢ်ပှၢ်န့ၣ် အခီပညီအသံဝဲဒၣ်န့ၣ် 95 ဂၤညါန့ၣ်လီၤ. ဘၣ်ဒိဝဲဒၣ်အဂၤ 80 အဂၤ 80 န့ၣ်ဒီး မ့ၢ်သံအါထီၣ်ဒံးဧါ မ့ၢ်တသံနီတဂၤဘၣ်ခီဧါ တၢ်တခါန့ၣ်ဒီး ပတသ့ၣ်ညါထွဲလၢၤဘၣ်. အဝဲန့ၣ်နီၤ မ့ၢ်ဝဲဒၣ် တၢ်မၤနီၣ်မၤဃါလၢအလီၤတံၢ်လီၤဆဲးလၢလီခၢၣ်သးလီၤနီၤ. အဝဲအံၤန့ၣ် ဒ်ညီနုၢ်အသိးဒ်ယသ့ၣ်ညါန့ၣ် လီခၢၣ်သးန့ၣ် အဝဲတရၤလီၤနါစိၤတၢ်ကစီၣ် သတူၢ်ကလာ် တထံၣ်ဃီတထံၣ်ဃီတထံၣ်ဃီဘၣ်နီၤ. အဝဲအိၣ်ခိးဝဲဒၣ်တုၤလၢတၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ် တုၤမ့ၢ်လၢအသုဝဲသ့ၣ်တဖၣ်ဒိးန့ၢ်ဘၣ်တၢ်ကစီၣ်လီၤတံၢ်လီၤဆဲး ကစဲးခံခံသီအသၢသီအပတဲတသ့ဘၣ်နီၤ. တုၤမ့ၢ်လၢအသုဝဲသ့ၣ်တဖၣ် မၤနီၣ်မၤဃါဒိးန့ၢ်ဘၣ်တၢ်အဆၢ လီၤတံၢ်လီၤဆဲးသ့ၣ်တဖၣ်ဝံၤမးနီၤ အသုဝဲသ့ၣ်တဖၣ်န့ၣ် ရၤလီၤက့ၤဝဲဒၣ်န့ၣ်လီၤ. အဃိသတးဒီးန့ၣ် ပကပာ်ဂၢၢ်ပာ်ကျၢၤလၢအဝဲအံၤမ့ၢ်ဝဲဒၣ် တၢ်ကစီၣ်လၢအလီၤတံၢ်လီၤဆဲးလီၤ. သုးက့တၢန့ၣ် တၢ်ဒုးကဲထီၣ်ဝဲဒၣ် 47 ဘျီ, ပယီၤသုးန့ၣ် ဒုၣ်ဒါန့ၣ်သံဝဲဒၣ် 95 ဂၤ, ဘၣ်ဒိဝဲဒၣ်အဂၤ 80 န့ၣ်လီၤ. ကဲ, သုးက့ဆူမဲာ်ညါတဘ့ၣ် KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်တီအူ သုးက့ခံဟီၣ်ကဝီၤ, တၢဝံၤလံ, တၢဝံၤဘျီန့ၣ်ခံလီၤ. သုးက့ခံဟီၣ်ကဝီၤ တလါအတီၢ်ပူၤ တၢ်ဒုးကဲထီၣ်ဝဲခဲလၢာ်ယဲၢ်ဘျီ, ဒီးသုးမီၤစိရိၤအသုးသံဝဲခဲလၢာ် 30 ဂၤ ဘၣ်ဒိဝဲခွံဂၤန့ၣ်လီၤ. တစိၤစ့ၢ်ကီးဘၣ်, တၢ်ဒုးန့ၣ်ကဲထီၣ်ဝဲဒၣ်ယဲၢ်ဘျီလီၤ. ဘၣ်ဆၣ်သနာ်က့န့ၣ် ဒုၣ်ဒါသ့ၣ်တဖၣ်န့ၣ် အသးသမူဟးထီၣ်ကွံာ်ဝဲဒၣ်အဖျၢၣ် 30 ညါ, ဝံၤဘျီန့ၣ် ဘၣ်ဒိဝဲဒၣ်ခွံဂၤ, အဝဲအံၤန့ၣ် မ့ၢ်ပသုးမုၢ်ဒိၣ်, မ့ၢ်ဝဲဒၣ် ပသုးမုၢ်ဒိၣ်ဒီးပဂၢၤသးသ့ၣ်တဖၣ် အတၢ်ဟူးတၢ်ဂဲၤလၢသုးက့ခံ ပကိးလၢကီၢ်ရ့ၣ်တီအူတကပၤန့ၣ်လီၤ. ဆူမဲာ်ညါ, သုးက့ဆူမဲာ်ညါတဘ့ၣ် KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်ချၢၣ်လွံၢ်ထူၣ် သုးက့သၢဟီၣ်ကဝီၤ, တၢဝံၤလံ ခံဝံၤလံ လဲၤကဒါက့ၤလၢသၢ, တလါအတီၢ်ပူၤ တၢ်ဒုးကဲထီၣ်ဝဲခဲလၢာ်ဃုဘျီ, ဒီးသုးမီၤစိရိၤအသုးသံဝဲခဲလၢာ် 17 ဂၤ, ဘၣ်ဒိဝဲ 30 ဂၤန့ၣ်လီၤ. အဝဲအံၤန့ၣ်လၢသုးက့သၢတကပၤ တၢ်မၤနီၣ်မၤဃါဝဲဒၣ်လၢတၢ်ဒုးန့ၣ်ကဲထီၣ်ဝဲဃုဘျီ, ဒီးဒုၣ်ဒါသ့ၣ်တဖၣ်န့ၣ် သံဝဲဒၣ်ခဲလၢာ်န့ၣ် 17 ဂၤန့ၣ်လီၤ. ဘၣ်ဒိတစှၤစ့ၢ်ကီးဘၣ် အဂၤ 30 ညါ, အဝဲအံၤန့ၣ်ဒီးမ့ၢ်ဝဲဒၣ် ပသုးမုၢ်သံၣ်ဘိသ့ၣ်တဖၣ် မၤအမူအဒါလၢသုးက့သၢဟီၣ်ကဝီၤတကပၤန့ၣ်လီၤ. ကဲ လဲၤကဒါက့ၤဆူမဲာ်ညါသုးက့တဘ့ၣ်ကဒီး KNU ကညီဒီကလုာ်စၢဖှိၣ်ကရၢ မုၢ်တြီၤကီၢ်ရ့ၣ်သုးက့ယဲၢ် ဟီၣ်ကဝီၤ တလါအတီၢ်ပူၤ တၢ်ဒုးကဲထီၣ်ဝဲခဲလၢာ် 204 ဘျီ, ဒီးသုးမီၤစိရိၤအသုးသံဝဲခဲလၢာ် 93 ဂၤ, ဘၣ်ဒိဝဲ 96 ဂၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်လၢသုးက့ယဲၢ်တကပၤ တၢ်ဒုးကဲထီၣ်အဘျီတစှၤဘၣ် 204 ဘျီညါ, အဃိသတးန့ၣ် တနံၤန့ၣ် ကဲထီၣ်တစှၤဘျီဘၣ်, ကကဲထီၣ်လၢတၢ်လီၢ်တဘျုးတီၤ, အဃိသတးဒီးန့ၣ် သုးက့ယဲၢ်တကပၤသနာ်က့ ဒုၣ်ဒါသ့ၣ်တဖၣ်န့ၣ် သံတ့ၢ်ဝဲဒၣ်ဖဲန့ၣ်န့ၣ် 93 ဂၤ, ဘၣ်ဒိဝဲဒၣ် 96 ဂၤန့ၣ်လီၤ. တစှၤစ့ၢ်ကီးဘၣ်နီၤ. ကဲ လဲၤကဒါက့ၤလၢသုးက့ဆူအဂၤတဘ့ၣ်ကဒီး KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်ဒူပျၢ်ယၤသုးက့ဃုဟီၣ်ကဝီၤ, သုးက့ဃုဟီၣ်ကဝီၤ တလါအတီၢ်ပူၤ တၢ်ဒုးကဲထီၣ်ဝဲခဲလၢာ် 13 ဘျီ, ဒီးသုးမီၤစိရိၤအသုးသံဝဲခဲလၢာ် 36 ဂၤ, ဘၣ်ဒိဝဲ 51 ဂၤန့ၣ်လီၤ. အဝဲအံၤန့ၣ်လၢသုးက့ဃုတကပၤ ပကတဲတ့ၢ်မးသုးက့ဃုန့ၣ် တၢ်ကစီၣ် အဝဲလၢအခါတကပၤဒီး ခါလဲၤလူက့လီၤနၤ, လၢအဝဲတကပၤဒီး လဲၤလူကဒီးက့လီၤ. အဃိသတးဒီးန့ၣ် ပတတဲအါလိာ်သးဘၣ်. ဘၣ်ဆၣ်နာ်က့လၢအခါတကပၤန့ၣ်ဒီး ဒ်သိးဒီးပသ့ၣ်ညါအသိးလီၤ. ဒ်သိးဒီး ဒ်အမ့ၢ်ဝဲဒၣ်သုးရ့ၣ် 16, 17, 18, သုးရ့ၣ်သၢဘ့ၣ်န့ၣ် ပကတဲတ့ၢ်မးလၢ Zalai လီၤ. ပှၤဖိသ့ၣ်တဖၣ်န့ၣ် အဃိသတးန့ၣ်ဒီး အသုဝဲန့ၣ် ဘၣ်အိၣ်ဝဲဒၣ်သ့သ့ဘၣ်ဘၣ်လီၤ. လၢခိၣ်နၢ်သ့ၣ်တဖၣ်အတၢ်နဲၣ်လီၤအဖီလာ်လီၤ. အဃိန့ၣ်ဒီး ပဘၣ်စံးဘျုးအီၤဖးဒိၣ်ညါ, အိၣ်မူဒါန့ၣ်ဖးသ့လံ, ဖးသ့ဖးဘၣ်လံ, မၤမူဒါန့ၣ်ဖးဂ့ၤညါလံ. တၢ်ဒုးန့ၣ်ကဲထီၣ်ဝဲဒၣ်လၢသုးက့ဃုန့ၣ် 13 ဘျီ, ပယီၤသုးဒုၣ်ဒါသ့ၣ်တဖၣ်န့ၣ် သံဝဲ 36 ဂၤ, ဘၣ်ဒိဝဲဒၣ် 51 ဂၤန့ၣ်လီၤ. အဝဲအံၤန့ၣ်လၢသုးက့ဃုတကပၤန့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ, တလါအတီၢ်ပူၤ တၢ်ဒုးကဲထီၣ်ဝဲလၢ ကညီတၢ်ထူၣ်ဖျဲးသုးမုၢ်ဒိၣ် ကညီဒီကလုာ်ဂၢၤသးကရၢ အခီပညီ ဘၣ်မနုၤအဃိသတးလဲၣ် ဘၣ်ယၢၤထီၣ်ဝဲအမံၤခံဖုန့ၣ် အခီပညီန့ၣ် တၢ်အဝဲအံၤမ့ၢ်ဝဲဒၣ် KNDO ဒီး KNLA တၢ်မၤသကိး တြီဆၢသကိးဒုၣ်ဒါ ကညီဒီကလုာ် တၢ်ထူၣ်ဖျဲးသုးမုၢ်ဒိၣ် ကညီဒီကလုာ်ဂၢၤသးကရၢ ဒီးသုးမီၤစိရိၤ သုးခီၣ်ကီၢ်ဆၢ အသုးသ့ၣ်တဖၣ်အဘၢၣ်စၢၤ ခဲလၢာ် 275 ဘျီ, အခီပညီန့ၣ် လၢသုးက့တၢ ခံ သၢ ယဲၢ် ဃု သုးက့ယဲၢ်ဘ့ၣ်အပူၤအံၤန့ၣ် လၢမဟါတလါအတီၢ်ပူၤန့ၣ် တၢ်ဒုးကဲထီၣ်ဝဲဒၣ်ခဲလၢာ် 275 ဘျီန့ၣ်လီၤ. ဝံၤဘျီန့ၣ် ဒီးသုးမီၤစိရိၤအသုး သုးခီၣ်ကီၢ်ဆၢအသုးတဖၣ် သံဝဲခဲလၢာ် 271 ဂၤ, အဝဲအံၤန့ၣ်မ့ၢ်ဝဲဒၣ်တၢ်ပာ်ဖျါတၢ်ပာ်ဖှိၣ်က့ၤဝဲဒၣ် လၢသုးက့ယဲၢ်ဘ့ၣ်န့ၣ် ပယီၤသုးန့ၣ် သံဝဲဒၣ် 271 ဂၤ လၢတလါအတီၢ်ပူၤန့ၣ်လီၤ. ဝံၤဘျီန့ၣ် အကျါန့ၣ် တဲဝဲဒၣ်ပၣ်ဃုာ်ဒီးသုးရ့ၣ်ခိၣ်တဂၤ, သုးဒ့ခိၣ်တဂၤ, သုးခိၣ်ဒိၣ်ဂီၢ်ဂ့ၢ်တဂၤ, သုးခိၣ်စိခံဂၤ, သုးခိၣ်ဖိခံဂၤန့ၣ်လီၤ. အဝဲန့ၣ်ခိၣ်နၢ်လၢဒိၣ်ထီတကပၤ ဟဲသံတ့ၢ်ဝဲဒၣ်လၢကီၢ်သူလ့ၤအတၢ်ပၢပူၤတဘျုးဂၤညါန့ၣ်လီၤ. ဒ်သိးဒီးယဖးဖျါထီၣ်မုၢ်ကီးန့ၣ်လီၤ. တဲဝဲဒၣ်ပၣ်ဃုာ်ဝဲဒၣ်သုးရ့ၣ်ခိၣ်တဂၤ, သုးဒ့ခိၣ်တဂၤ, သုးခိၣ်ဒိၣ်ဂီၢ်ဂ့ၢ်တဂၤ, သုးခိၣ်စိခံဂၤ, ဝံၤဘျီန့ၣ် သုးခိၣ်ဖိခံဂၤ, အဃိသတးဒီးန့ၣ် အဝဲန့ၣ်ဒီးမ့ၢ်ဝဲဒၣ်အခိၣ်အနၢ်သ့ၣ်တဖၣ် ဝံၤဘျီန့ၣ် သုးမီၤစိရိၤအသုးဘၣ်ဒိဝဲခဲလၢာ် 266 ဂၤ, အကျါပၣ်ဃုာ်ဒီး သုးရ့ၣ်ခိၣ်ခံတဂၤ, သုးခိၣ်ဒိၣ်ဖိတဂၤ, ဒီးသုးစကီၤဖိတဂၤန့ၣ်လီၤ. လၢအဘၣ်ဒိကျါနာ်က့ အခိၣ်အနၢ်ပၣ်ဃုာ်တနီၤစ့ၢ်ကီး, မ့မ့ၢ်လၢအကတၢၢ်န့ၣ်ကွဲးဝဲဒၣ် ကညီတၢ်ထူၣ်ဖျဲးသုးမုၢ်ဒိၣ် ဒီးကညီဒီကလုာ်ဂၢၤသးကရၢ တကပၤ တခီ သံဝဲခံဂၤ, ဘၣ်ဒိဝဲခဲလၢာ် 20 ဂၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် တၢ်ကစီၣ်ဘၣ်တၢ်ပာ်ဖျါအီၤ, ဘၣ်တၢ်ပာ်ဖှိၣ်န့ၢ်ပှၤ, ဘၣ်တၢ်ပာ်ဖျါန့ၢ်ပှၤလၢကီၢ်သူလ့ၤ အဝဲဒၣ်လီၢ်ခၢၣ်သး ပှၤမၤတၢ်ကစီၣ် ပှၤဘၣ်မူဘၣ်ဒါသ့ၣ်တဖၣ် post လီၤ. ဒုးသ့ၣ်ညါပဝဲဒၣ်ထံဖိကီၢ်ဖိသ့ၣ်တဖၣ်န့ၣ်လီၤ. အဝဲအံၤန့ၣ်ဒီး ပဘၣ်စံးဘျုးက့ၤ ပသုးမုၢ်သံၣ်ဘိသ့ၣ်တဖၣ်လၢအသူဝဲသ့ၣ်တဖၣ်မၤမူဒါလၢလၢပှဲၤပှဲၤ, အဃိသတးဒီးန့ၣ်ဒီး ပတသးပ့ၤနီၣ်ဘၣ်, ပစံးဘျုးစံးဖှိၣ်က့ၤ ပသိၣ်ဒူ လၢအဝဲဒၣ်သံဝဲဒၣ်ခံဂၤ ဒီးဘၣ်ဒိဝဲဒၣ်အဂၤ 20, အဃိသတးန့ၣ် အဝဲအံၤန့ၣ်ဒီး ပစံးဘျုးဘၣ်သုဝဲသ့ၣ်တဖၣ်လၢတၢ်မၤမူဒါ လၢလၢပှဲၤပှဲၤဂ့ၤဒိၣ်မးန့ၣ်လီၤ. အဃိသတးဒီးအဝဲအံၤမ့ၢ်ဝဲဒၣ်တနံၤညါအံၤအတၢ်ကစီၣ် ဘၣ်ထွဲဘၣ်ဃးလိာ်သးဒီးတၢ်ဒုးအကစီၣ်ပာ်ဖှိၣ်သ့ၣ်တဖၣ် လၢယဟံးန့ၢ်ဝဲဒၣ်လၢ KNU အတၢ်ကစီၣ် ဒီးယဒုးသ့ၣ်ညါက့ၤ ရၤလီၤဒုးသ့ၣ်ညါတမူတကိးသ့ၣ်တဖၣ်တဘျီကဒီးန့ၣ်လီၤ. ပာ်ဖျါဒုးသ့ၣ်ညါဆိဘၣ်စၢၤထဲအံၤလီၤ. တၢ်ဘျုးလီၤ.